လၢဂ့ၤ, နၤလၢဂ့ၤကိးဂၤဒဲးနီၤ, ကိးဂၤညါအံၤ ကတဲအစဲးဖိ, တလါညါဒီး လါနိၣ်ဝ့ဘၢၣ်လၢာ်လံ, လၢယိၤအံၤ လၢာ်လံ, အတဟါညါအံၤ ဖးဖီမုၢ် ပကမၤဆူ December မးနီၤ, ကိးဖျဲးကျိဖျဲးလါ December ကထီၣ်လီၤနီၤ, အဝဲ တဲသုလီၤ, ယဲဒ်တဲသုလံ မ့မ့ၢ်ယၤဒ်တၢ်ကိၢ်တၢ်ဂီၤတအိၣ်ဘၣ်, တၢ်ကိၢ်တၢ်ဂီၤအိၣ်နီတမံၤဘၣ်. ပှၤတနီၤနီၤန့ၣ် အိၣ်ဒီးတၢ်ကိၢ်တၢ်ဂီၤ, တၢ်ကိၢ်တၢ်ဂီၤ မျိုးမျိုး မ့ၢ်လၢမနုၤမနုၤမနုၤတၢ်အမျိုးဘၣ် တၢ်ကိၢ်ဘၣ်နီၤ, တၢ်ကိၢ်နီတမံၤဘၣ်, တနံၤတနံၤတီၢ်ပူၤ, တဲသုလၢ ယခိၣ်နူာ်ပူၤန့ၣ် တပာ်တၢ်နီတမံၤဘၣ်မးနီၤ, အိၣ်လီၤလၢယတၢ်လဲၤတၢ်က့ၤ, ယလဲၤတၢ်ဖဲန့ၣ်ဖဲန့ၣ်ဖဲန့ၣ် ယလဲၤကန့ၣ်လီၤ, ကိၢ်နီတမံၤဘၣ်. နတၢ်အိၣ်မူပူၤန့ၣ် ဘၣ်ဒီးတၢ်သူၣ်ခုသးခု, ပမ့ၢ်ကနၣ်တၢ်ကစီၣ်န့ၣ် ပဝဲအိၣ်ထီၣ်တၢ်အ့ၣ်လိာ်သး, တၢ်တဖၣ်န့ၣ် တၢ်ပာ်ဒ့ၣ်ပာ်ကမၣ်လိာ်သး, တၢ်တဖၣ်န့ၣ်မး လၢပယီၤဒီးပာ်ဒ့ၣ်ကမၣ်တၢ်မ့ၢ် PDF ပာ်ဒ့ၣ်ကမၣ်တၢ်မ့ၢ်တၢ်ဒ်လဲၣ်, K တဖၣ်န့ၣ် KTLA KNLA KTU K မနုၤတဖၣ်န့ၣ် အဝဲတဲအါတဲဂီၢ်လိာ်သးမး, နာ်က့န့ၣ် ယဲဒၣ်န့ၣ် ယကွၢ်တၢ်မ့ၢ်ဧါ, ပှၤမ့ၢ်မၤကြၢးအိၣ်ဖျဲၣ်ဒီးသးခု, ပှၤမ့ၢ်ဘါသီခါ ပှၤမၤကထူၣ်ကထ့ၣ်ဧါ မ့ၢ်ပှၤမၤမတၤလဲၣ်န့ၣ်သးခု, ပှၤတၢ်လီၢ်ဒီးသးခု, ပဘၣ်သးခုဃုာ်ဒီးပှၤလၢသးခုလီၤ, သးအုးဃုာ်ဒီးပှၤလၢသးအုးလီၤ. အဃိန့ၣ် ပထံၣ်ဘၣ်ခဲအံၤမ့ၢ်ဧါ, ပပှၤကညီဖိ ပဘၣ် active ကလီတဲလၢ active မး အဝဲ ပှၤကလုာ်အဖိသ့ၣ်တဖၣ် လၢကီၢ်ချၢမးနီၤ, အဝဲ ကီၢ်လၤသူဖိသ့ၣ်တဖၣ်န့ၣ် ငမိၢ်ပၢ်တဲကလီၤဝါတဘၣ်ဘၣ်, မ့ၢ်ဘၣ်ထီၣ်ရူၢ်ထီၣ်တ့ၢ်မနုၤတဘျီခီန့ၣ် အဖိန့ၣ်အိၣ်ဒၣ် နံၣ် 10, 10 ဘျဲၣ် 11 နံၣ်ဧါ, 8 နံၣ်ဧါ, 9 နံၣ်ဧါ, နံၣ် 10 ဘျဲၣ်န့ၣ် အဝဲကျီထံတၢ် တဲကျီထံက့ၤတၢ်န့ၣ် ဖၠးလးမး တမဲာ်ဆှးဘၣ်. မ့ၢ်ပှၤကညီဖိန့ၣ် အမိၢ်တဲတၢ်မ့ၢ်တဘၣ်ဘၣ်ဒိ တဲကျီန့ၢ်ဘၣ်စဲးဖိမး, တဲတဘၣ်ဘၣ် အမဲာ်ဆှးကန့ၣ်တသ့ဘၣ်. ပှၤကညီဖိန့ၣ် ပထံၣ်ဘၣ်လၢပှၤကညီဖိနာ်က့လဲၤထီၣ်လဲၤထီ, ခဲအံၤပှၤပိာ်ခွါပိာ်မုၣ် တဲလီၤတၢ်, တဲလီၤတၢ် တၢ်အိၣ်ဆူၣ်အိၣ်ချ့ကျဲဧါမ့ၢ် လၢကလံၤကျါတဲလီၤတၢ်သ့ကိးဂၤ, ပှၤကစၢၢ်ခိၣ်ဧါ ပှၤကလိကျါ ပှၤဝ့ၢ်ပူၤဧါ သ့, တုၤလၢ handicap, handicap နာ်က့န့ၣ် တငီငါဘၣ်. အဃိန့ၣ် ပပှၤကညီလဲၤထီၣ်လဲၤထီစဲးဖိလံ, လဲၤထီၣ်လဲၤထီတစဲးဖိလံ. အဃိန့ၣ်ဒီးခဲအံၤန့ၣ် ပထံၣ်ဘၣ်လၢပပှၤဒီပုၢ်ဝဲၢ်ကအိၣ်လွံၢ်ဂၤဒီး လွံၢ်ဂၤ, မ့ၢ်ဧါ, ပှၤဒီလွံၢ်ဂၤန့ၣ်ဒီး အမၤသံအီၣ်အိၣ်ထီၣ်တဂၤဝံၤတဂၤ တဂၤဝံၤတဂၤ, မ့ၢ်ဧါ. ခါန့ၣ်ပှၤလၢကဆၢထၢၣ် ဒ်သိးလၢတၢ်ကရၢကရိန့ၣ် ဒ်သိးဒီပုၢ်ဝဲၢ်လီၤ. ဒီပုၢ်ဝဲၢ်ဒ်သိး KTLA ဂ့ၤ DKBA ဘိးဘံၣ်မ့ၢ်ဂ့ၤမးနီၤ, ဘိးဘံၣ်မ့ၢ်ဂ့ၤ, ပတဲမး ပှၤတလဲၤမၤလီၤပှံၤမၤလီၤပှီၢ်မၤလီၤစိၤအီၤဘၣ်, မ့ၢ်ဧါ. ပအဲၣ်ဒိးလၢဒီပုၢ်ဝဲၢ်တဒူၣ်အံၤ ကဒိၣ်ထီၣ်ထီထီၣ်, မ့ၢ်ဧါ, ဒိၣ်ထီၣ်လၢတၢ်မူၤတၢ်နီၢ် ဒီးလၢ KTLA နာ်က့ဒိၣ်ထီၣ် မၤဆူးမၤဆဲးလိာ်သးတဂ့ၤ, အိၣ်တဂၤလၢကစၢ်လီၤ, အိၣ်တဂၤကစၢ်လီၤန့ၣ် နမၤဒိၣ်ထီၣ်လိာ်သးသ့လီၤ, မ့ၢ်ဧါ. ခဲအံၤလၢတၢ်ဒိၣ်ထီၣ်အပူၤန့ၣ်, လၢတၢ်ဒိၣ်ထီၣ်အပူၤန့ၣ် ပာ်ဒ့ၣ်ပာ်ကမၣ်လိာ်သး မ့ၢ် KTLA န့ၣ် မ့ၢ်ပှၤကလဲၤခးအဂီၢ် မ့ၢ်မတၤဒုလဲၣ်, DKBA ဘိးဘံၣ်တဖၣ်န့ၣ် သ့ၣ်တမ့ၢ် တၢ်တဲန့ၣ် ဘၣ်ဒီးတဲဝဲ ပှၤမ့ၢ်လဲၤခးဖှိၣ်အီၤဒီဒူၣ်နာ်က့တပျံၤဝဲဘၣ်တဲဝဲနီၤ, ခးဝဲဘူးခဲလၢာ်လီၤဒီး တၢ်သ့ၣ်တဖၣ်နီၤ KTLA ဝဲ DKBA ဘိးဘံၣ်ဂ့ၤန့ၣ် ပှၤတဲသုတၢ်လၢပှၤဖိဒံဖိသၣ်ဖိပြံဖိပရီၤ ပှၤတဲသုတၢ်ယဲန့ၣ်လီၤ. သုတန့ၣ် သုတဘၣ်ဟးတဲကြီတဂ့ၤ, သုဆၢထၢၣ်န့ၣ်ဆၢထၢၣ်ဃီ, မ့ၢ်ဧါ. ပှၤဖိသၣ်လီၤတဲတၢ်န့ၣ် မ့ၢ်လၢပှၤသးပှၢ်, ပှၤသးပှၢ်ဟးတဲသုတၢ်နီတမံၤဘၣ်. သုဆၢထၢၣ်, မ့ၢ်ဧါ, ပသူၣ်ထီၣ်တၢ်ကရၢကရိလၢသီ ဒ်သိးပကကဲထီၣ်တကရၢန့ၣ် တမ့ၢ်တၢ်ဘီၣ်ဘၣ်. မ့ၢ်ဧါ, ပယီၤ, ပယီၤဝဲသူၣ်ထီၣ်ဝဲဒၣ်လၢအဒိ DKBA လၢညါတဒူၣ်န့ၣ် ပယီၤသူၣ်ထီၣ်လီၤ. ပယီၤသူၣ်ထီၣ်ဝဲတဒူၣ်တဒူၣ်တဒူၣ်မ့ၢ်ဧါ, DKBA ဂ့ၤ BGF PC ဂ့ၤန့ၣ် ပယီၤတပျံၤဘၣ်. ပယီၤသူၣ်ထီၣ်အဝဲသ့ၣ်လီၤ. ပယီၤသူၣ်ထီၣ်လၢ အမ့ၢ်ဒိၣ်ထီၣ်န့ၣ် ပယီၤကပျံၤလၢကခးက့ၤအီၤန့ၣ် ပယီၤတပျံၤဘၣ်. ပဝဲနာ်က့န့ၣ် ဘိၣ်ဘံၣ်ဒိၣ်ထီၣ်မ့ၢ်ဂ့ၤ KTLA ဒိၣ်မ့ၢ်ဂ့ၤန့ၣ် သုဒိၣ်ထီၣ် တကြၢးလၢကညီဖိပျံၤဘၣ်. ပယီၤတပျံၤဒီး ပယီၤဒုးကဲထီၣ်တၢ်ကရၢကရိ ပယီၤတပျံၤဒီး ပဝဲကညီကီၢ်ပူၤတၢ်ဟဲကဲထီၣ်သး ပကလိၣ်ပျံၤဧါ. တလိၣ်ပျံၤဘၣ်. အဃိန့ၣ် ပအ့ၣ်လိာ်သးလၢကလံၤကျါအံၤ တဲသုလၢအ့ၣ်လိာ်သးပှဲၤန့ၢ်ဘၣ်လံ. ပထံၣ်ဘၣ်လၢပသးခုဒိၣ်မး သုမၤတၢ်ထီၣ်လဲၤထီလၢအကၠိပျုၢ်တၢ်မၤတီမ့ၢ်ဂ့ၤ မ့ၢ်ဧါ. သုမၤဒိၣ်ထီၣ်တၢ်လၢနုာ်ကျိကျိလၢအံၤကျဲကျဲ မ့ၢ်ပသးခု အဃိန့ၣ် လၢတၢ်သူၣ်ဖှံသးညီ ကြၢးဖျဲးလါတလါညါအံၤ ခရံာ်ဖိသ့ၣ်တဖၣ်ကသးခု, ပှၤလၢတခရံာ်ဖိဘၣ်ဒီးကသးခု, လၢဘါသီခါတပၤမၤဘူၣ်မၤဖှိၣ်ဒီးအဝဲပသးခု, ပသးခုလီၤ. အဃိန့ၣ်ယတဲ ဘၣ်န့ၣ်န့ၣ်ဒီးတတဲတၢ်ဘၣ်, ဘၣ်န့ၣ်န့ၣ်ဒီးယတဲတၢ်က့ၤ, ဘၣ်န့ၣ်ဒီးတဲလၢတၢ်က့ၤ အဃိယတဲသုလၢပှၤကညီန့ၣ် ပတဘၣ်အိၣ်ဒီးတၢ်သူၣ်ကိၢ်သးဂီၤဘၣ်, ဘၣ်အိၣ်သူၣ်ကိၢ်သးဂီၤဘၣ်. အခါအံၤန့ၣ် ပကွၢ်လၢ မြောက်ပိုင်းမဟာမိတ်သုံးဖွဲ့ နီၤ သၢဖုန့ၣ် ဝဲခးပယီၤန့ၣ် လွဲၢ်တစှၤဘၣ်, အဝဲတၢ်လီၢ်န့ၣ်လီၤ, ပယီၤတၢ်လီၢ်လီၤလၢအကယၤညါဒၣ်ဝဲ, အကယၤ ပယီၤတၢ်လီၢ်လီၤလၢအကယၤ ပှၤကညီတၢ်လီၢ်လီၤနီၣ်တီၤဒံးဘၣ်နီၤ, ဝ့ၢ်တဖၣ်န့ၣ် ပှၤတမၤနီတဖျၢၣ်ဒံးဘၣ်, မ့ၢ်ဝ့ၢ်ဒ်အီၤန့ၣ်ဒံးဘၣ်. ပှၤတနီၤဒုးတဲဝဲမး, ပှၤနီၤတဲဝဲဒၣ်ဒီး ပှၤကညီဖိတဖၣ်မၤဒ်လဲၣ်, ပှၤန့ၢ်ဝ့ၢ်တစှၤဖျၢၣ်လံဘၣ် ပှၤကညီတန့ၢ်နီတဖျၢၣ်ဒ်လဲၣ်. ပတဘၣ်မၤပသးဒ်သိး အဝဲကလုာ်ဂၤဘၣ်, ဒ်သိးလၢညီဘဲဘၣ်, နမ့ၢ်အီၤလဲၤဝဲန့ၣ် အကလီၤပှီၢ်ညီညီန့ၣ် ဆိကမိၣ်တဂ့ၤ. ပယီၤဒုးအီၣ်ဝဲဒၣ်ပှၤကညီ, မ့ၢ်ဧါ, ပယီၤဒုးအီၣ် အတ့တၢ်ဖိ, အဝဲသံးဖိ မ့ၤဖိ ပံၤဖိ တၢ်အီၣ်ဖိ စ့ဖိ, ဒ်သိးကစွဲထီၣ်ဘျီန့ၣ်ဧါ, ကဒဲကဒဲကအ့ၣ်လိာ်သး, ပယီၤအိၣ်အဘျီန့ၣ် ပှၤကညီအ့ၣ်လိာ်သး, ပှၤဒုးအီၣ်စွဲဘျီ, ပှၤဒုးဖီၣ်ဝဲစုကဝဲၤဘျီဒီး ပှၤတဂၤလၢဖီၣ်စုကဝဲၤဘျီန့ၣ်, အဖီၣ်ညီနုၢ်ဝဲဝဲပာ်လီၤစုကဝဲၤမုၢ်ဧါ, တမုာ်လၢၤဘၣ်. ပှၤစၢဃာ် တနီၤပှၤစၢလၢစ့, တနီၤပှၤစၢဃာ်လၢသံးလၢပံၤလၢကျိ, ပှၤစၢဃာ်ဘၣ်တၢ်န့ၣ် တုၤလၢနဖီၣ်နစုကျိစုဝဲၤဘျီန့ၣ် နကလဲၤမၤအီၣ်စံးပှၤယံၤလဲၣ်. အဃိန့ၣ် တဘၣ်ဆိကမိၣ်လၢထးခီန့ၣ် န့ၢ်တၢ်လံန့ၣ် တဘၣ်ဆိကမိၣ်ဘၣ်. တရူးလဲၤမၤဝဲဒၣ် အကဘီထံသၢဘ့ၣ်လၢမ့ၢ်အီၤလဲၤအိၣ်န့ၣ်, လဲၤမၤ အဝဲ တၢ်ထီၣ်မတၤလဲၣ် တၢ်ထီၣ်သ့ဒါဝဲလၢပယီၤမ့ၢ်အီၤလဲၣ်. အန့ၣ် ယိၤနာ်က့န့ၣ် လၢကၠီၣ်တဲၣ်တပၤနာ်က့န့ၣ် လၢတၢ်ဒုးတၢ်ယၤဒ်သိးလၢ ကဘီယူၤ, လၢတၢ်ကဘီယူၤတၢ်မၤလိ, ယိၤနာ်လဲၤမၤသကိးတၢ်ဒီးပယီၤ, အဃိန့ၣ် အခါအံၤန့ၣ် လၢသုးက့လွံၢ်, သုးက့လွံၢ်တကပၤန့ၣ်နီၤ, ကဒဲကဒဲန့ၣ် ကအ့ၣ်လိာ်သး ကခးလိာ်သး မၤသံလိာ်သးန့ၣ်ဧါ. ယမ့ၢ်တဲလၢယသးခုအီၤဒီးယတဲသ့, အဝဲပှၤသုးက့လွံၢ်လၢလဲၤမၤသံလီၤဝံသးန့ၣ်, KNU ကလဲၤဒဲပှၤကညီန့ၣ်မၤသံသးယသးခု, မ့တမ့ၢ်ပယီၤမ့ၢ်အိၣ်ပကျါ, ဒ်သိးမၠၣ်ဝတံၤကျဲလၢညါလၢ 1970 ဘျဲၣ်ဂၤ မၠၣ်ဝတံၤကျဲ, ပှၤပယီၤမတၤလ့လိၤပှၤကညီလဲၤမၤတံာ်တာ်လၢကျဲ လဲၤဟံးပှၤဆ့ပှၤနံၣ်ပှၤဆ့, လဲၤအန့ၣ်အမၤဝဲကမျၢၢ်တၢ်တမ့ၢ်ဧါ, ကညီလၢညါတလုာ်နီၤ KNU န့ၣ်, အခဲအံၤန့ၣ် ပယီၤမ့ၢ်တအိၣ်လၢၤဘၣ်ဘျီဒီး, သုးက့လွံၢ်န့ၣ် တဲဝဲဒၣ်လၢ မၢပယီၤအိၣ်နီတဂၤလၢၤဘၣ်, ပယီၤတအိၣ်လၢၤဘျီ အဝဲကလဲၤတမျးက့ၤပယီၤတမျးက့ၤ, ပယီၤတအိၣ်လၢၤခါ ပယီၤတအိၣ်လၢၤတၢ်အိၣ်နီတမံၤအိၣ်ပှၤကညီဘၣ် ယၤလီၤဝဲသးဒဲဒဲန့ၣ်, အဃိန့ၣ် ကလိၤလိၤနကမၤသံကလုာ်ဂၤန့ၣ် မၤသံပှၤကညီန့ၣ်, တုၤပယီၤဟဲအိၣ်လၢပကျါပတဲဒီး ပယီၤအိၣ်လၢပကျါပတဲအီၤလီၤ အိၣ်ပှၤကညီလီၤ ဘၣ်ယၤကလိာ်သးန့ၣ်, အဃိဒီး သုကဲထီၣ်ပှၤသုးက့လွံၢ်န့ၣ် သုအ့ၣ်လိာ်သုသး သုမၤသံလိာ်သုသးန့ၣ်, တမ့ၢ်ပှၤထးခီဘၣ်, ပှၤထးခီမ့ၢ်လဲၤနာ်က့လဲၤဂၤယဲၢ်ဂၤလီၤ, ကဝဲသုးက့ခိၣ်ဧါ မ့ၢ်သုးရ့ၣ်ခိၣ်ဧါ မ့ၢ်မတၤလဲၣ် အိၣ်လွံၢ်ဂၤယဲၢ်ဂၤ, ပှၤအကတၢၢ်သုးက့လွံၢ်လီၤ, သုးက့လွံၢ်န့ၣ်လီၤ သုမၤသုသုတၢ်န့ၣ်, သုကယၤလီၤသုသးဒီးပမၤတဘၣ်ဘၣ် ယဲယတဲဒၣ်သု, ဃုနၢ်မ့ၢ်ထံ, နပယီၤန့ၣ်တညီဘၣ်, နီၢ်ယိၤန့ၣ်, ပမ့ၢ်တဲလၢ ယိၤန့ၣ် အဝဲတူၢ်လိာ်ပှၤဘၣ်ကီဘၣ်ခဲ ပှၤဖီၣ်စုကဝဲၤလၢကီၢ်ပူၤ, ဖီၣ်တူၢ်လိာ်ဝဲဘျုးတီၤလၢယိၤဒိၣ်အမတၤ, တၢ်ဟဲစံၣ်လၢကီၢ်ပူၤစဲးမှဲ အဝဲတူၢ်လိာ်ခဲလၢာ်ကဒီး, လၢယိၤလၢအခိၣ်နၢ်ဒိၣ်အလဲၤမၤတၢ်လၢပယီၤ လၢပကဲပှၤကညီတအံၤသးဖိတလီၤဂာ် ပကဲထီၣ် ပအိၣ်လၢနီၢ်ကၣ်တံၢ် နီၢ်ကၣ်တံၢ်အပူၤဒီး တၢ်ဘၢၣ်စၢၤန့ၣ် ပှၤကကၣ်တံၢ်ဘၣ် ပဘၣ်သ့ၣ်ညါ အဃိန့ၣ် ယပျၢ်န့ၢ်သုလၢတဲာ်တဲာ်လီၤ. ကမၤကီၢ်သူလ့ၤ မ့ၢ်ဧါ. အခါအံၤန့ၣ် ယတဲသုလံ ပှၤလၢအစံးအါန့ၣ် အကသံ, မ့ၢ်ဧါ. တၢ်ကစီၣ်လီၤတမ့ၢ်ဧါ ခဲန့ၣ် ပှၤဘၣ်လဲၤဖှဲးသးလၢ ယဲၢ်ကလီၢ်ဃုကလီၢ် အန့ၣ်စ့အိၣ်ဃိတမ့ၢ်ဧါ. ပှၤလၢအစ့အိၣ်န့ၣ်လီၤ အကသံဆိ လဲၤထီၣ်တၢ်ဆါဟံၣ် လဲၤဖှဲးခိၣ်သၣ်ဃံချၢဃံကပူၤကပၤ နစ့မ့ၢ်တအိၣ်ဘၣ် နလိၣ်ဖှဲးဧါ မ့ၢ်ဧါ. ဝဲပတကိၢ်မတၤနီတမံၤမး, မ့ၢ်ယီၤဒ့ဆါ မ့ၢ်ဟၢဖၢဆါ မ့ၢ်သံတဝံၤလီၤတမ့ၢ်ဧါ. အဃိန့ၣ် ယဲယတဲသုလံ, ပှၤမၤစၢၤလီၤတၢ်ကဲ မၤလီၤစၢၤလီၤကျိချံလိကျိမတၤ, မၤဟီ, လၢန့ၣ်နမၤစၢၤလီၤဝံၤ ယါလီၤသးသ့ပှၤကညီဒီး ကီတန့ၢ်နီတက့ၢ်. အဃိန့ၣ် နကွၢ်ကဒါလၢ ပှၤသံတဖၣ်န့ၣ်, ပှၤမၤစၢၤတၢ်တဖၣ်အံၤနီၤ ပှၤအိၣ်တၢ်ဘၢၣ်စၢၤသ့ၣ်တဖၣ် ယသ့ၣ်ညါခဲလၢာ်လီၤ. သုယသ့ၣ်ညါဘၣ်. ယသ့ၣ်ညါခဲလၢာ်, ယတတဲဝဲသ့ၣ်ဘၣ်, ယအဲၣ်ဒိးလၢ ပှၤအိၣ်တၢ်ဘၢၣ်စၢၤန့ၣ် အဝဲသ့ၣ်န့ၣ် အစ့တအိၣ်ဘၣ်. မ့ၢ်ဧါ, မၤတၢ်ဘၢၣ်စၢၤ ပှၤဆှၢလီၤစ့အိၣ်တၢ်ဘၢၣ်စၢၤဒီး မၤအီၣ်မၤအီဝဲတၢ်ဘၢၣ်စၢၤန့ၣ်, ပသးခုသုကန့ၢ်ထီၣ်ဟံၣ်တၢၤဃီတၢၤန့ၣ် ယသးခုထီၣ်, ဘၣ်မၤအီၤမ့ၢ်သ့, မ့ၢ်ဘၣ် ပဝဲအိၣ်ကီၢ်ချၢဘၣ်ဃးလၢစ့တဘၣ်ကိၣ်, တနံၤဂီၢ်တနံၤဂီၢ် ပမၤခီခီ ပအီၣ်ခီခီ, ပှၤပှ့ၤကါ ပှၤပှ့ၤမတၤ ပှ့ၤဟံၣ်မတၤကယီကယီန့ၣ်လီၤမး. တလိၣ်မၤတၢ်အုၣ်ဂၤအါဘၣ်. မၤလၢတၢ်ဘၢၣ်စၢၤဒူၣ်န့ၣ် တနီၤနီၤဆိးက့ထီၣ်ဟးတသ့လၢၤဘၣ်. ဆိးက့ဟးသ့ဘၣ် လၢကျိၣ်လၢစ့, တနီၤတဲလၢမ့ၢ် PK ဂ့ၤမတၤဂ့ၤ အီၣ် PK န့ၣ်, ဆိးက့ဒီးလဲၤထီၣ်တၢ်ဆါဟံၣ် doctor ဒီး အီကသံၣ်တဖၣ်န့ၣ်ဒီး လဲၤထီၣ်ဒီး လၢ PK မတၤရၢ နအီၣ်လၢၤဝဲတမၢခံမၢဒီး တကိးဃုဖီနွံပီဒီး နအီၣ်မ့ၢ်ဘၣ်ဘၢန့ၣ်ဒီး အီၣ်ဖဲန့ၣ်မး လိၣ်လဲၤတၢ်ဆါဟံၣ်ဧါ. အီၣ် PK လၢလၢအပီၢ် လဲၤတၢ်ဆါဟံၣ်လၢလၢအကလီၢ်မးယလီၤ. ဝဲယမ့ၢ်တဲသုတၢ်န့ၣ် အဝဲဒၣ် သုတူၢ်လိာ်န့ၢ်ဘၣ်, သုတူၢ်လိာ်န့ၢ်ဘၣ်. အဃိ ပှၤကညီခဲလၢာ်ခဲနီၤ, ပှၤနီၢ်ကါဖိတဖၣ်အံၤကတဲ သုနီၢ်ကါန့ၣ် သုတဘၣ်ပာ်သုတၢ်ဆိကမိၣ်ဆိကမးလၢသုခိၣ်နူာ်နီတမံၤဘၣ်. သုတၢ်မၤလၢသုကစၢ်. ပှၤကညီတဂၤနီၤ, မ့မ့ၢ်လၢတၢ်ဆိကမိၣ်အိၣ်လၢ တၢ်အဲၣ်တီ, တၢ်အဲၣ်တီပာ်ယဲနီၤ, တၢ်အဲၣ်တီယဲ, ဘျီန့ၣ် ဆိကမိၣ်တၢ်ကလုာ်ကလုာ် ထံရ့ၣ်ကီၢ်ရ့ၣ်အမတၤလဲၣ်န့ၣ် အနီၢ်ကါဘျီ ပီၤကျိၤပီၤကျဲ ဘျီဒီးပီၤခံဘှါ တၢ်လၢပှၤလၢအခိၣ်နူာ်ဆါတရံးဝံၤဝီၤန့ၣ် ပှၤတဘၣ်နီၢ်ကါဘၣ်. တထ့မတၤရၢန့ၣ်မးလဲၣ် အသူဝဲမတၤလဲၣ်, driver ဒံးဧါ, driver, ပှၤနီၢ်ကါဖိ, တထ့န့ၣ်တနီၢ်ကါဘၣ်. နကမၢဝဲ driver တဂၤနီၤ, ယကဟံးပှၤတဂၤန့ၣ် ယဘၣ်ကွၢ်ဒံး, အီသံးဧါ အီမီၤထူဧါ တၢ်အဲၣ်တီအါဧါ, အီသံးအီမီၤထူဧါ တၢ်အဲၣ်တီအါဧါ ဖီၣ်ဖိဧါ, နီၢ်ကါဖီၣ်ဖိဧါ နဘၣ်ကွၢ်ဒီး ပှၤရဲမ့ၢ်မၤယဲန့ၣ် နဘၣ်ဖီၣ်က့ၤဘၣ်. ကဲသိးယၤဒုး, ယနီၢ်ကါဒုးသုတယာ်ဘၣ်ဒီး, ယလၢစံၣ်လီၤလံဘျီန့ၣ်, ဖိတနီၣ်ဘၣ် မါတနီၣ်ဘၣ်လၢၤဘၣ် နနီၣ်ဘၣ်တၢ်နီတမံၤဘၣ်. ယတၢ်မၤဒီးယကစၢ်, တနံၤညါအံၤတၢ်မၤမနုၤလဲၣ်န့ၣ် ယဆိကမိၣ်တၢ်တခါန့ၣ်လီၤ. ဆိကမိၣ်ဖိ ဆိကမိၣ်မါ ဆိကမိၣ်လံၤ ဆိကမိၣ်တၢ်နီတမံၤဘၣ်, ဆိကမိၣ်သံကိးတၢ်နီတမံၤဘၣ်, လၢယတၢ်မၤတနံၤညါအဂီၢ်န့ၣ် ယကမၤတၢ်တဲအဝဲန့ၣ်လီၤ. အဃိန့ၣ်ပှၤတနီၤန့ၣ် အလီၤဘှံးလီၤတီၤ, ဒီနံၤလီၤဘှံး, မုၢ်ဟါလီၤလဲၤတကွဲၢ်, ပာ်ဖီမုၢ်တကွၢ်လၢ် ဟးက့ၤနီၢ်ကါတပီၤကျိၤတပီၤကျဲ, ဒီနံၤကျၢၤလီၤဘှံးတကဲလၢာ်လံဒီး, လဲၤတကွဲၢ်ဒီနၤကဒီး, အဒီကါနပီၤက့ၤဘှါယဲန့ၣ် ခဲအံၤယရဲၣ်ကျဲၤဃာ်အဒိ, ယကတခွဲးနီၤယၤ ယတခွဲးတလၢဖးဖီမုၢ်, ဖးဖီမုၢ်ဝံၤန့ၣ်, ယဟဲက့ၤတနၣ်ရံၣ်ကျဲအဒိ, တနၣ်ရံၣ်ယတုၤ, ယမ့ၢ်မံန့ၣ် 2 နၣ်ရံၣ်န့ၣ် မုၢ်ဝါထီၣ် 9 နၣ်ရံၣ်န့ၣ် ကဘၣ်ပၢၢ်ထီၣ်, ခီပညီတနၤန့ၣ် ယကဘၣ်မံဒၣ် 8 နၣ်ရံၣ်လီၤ. ယတခွဲး ထဲလဲၣ်ထဲလဲၣ် တနၤန့ၣ် ယဘၣ်မံ 8 နၣ်ရံၣ်, လၢတၢ်အိၣ်ဆူၣ်ချ့ဖီခိၣ်ကန့ၣ်, တနီၤနီၤတဒွးလၢတၢ်မံတၢ်ဂ့ၤ မံဝဲတနၤ 3 နၣ်ရံၣ် 4 နၣ်ရံၣ် တၢ်အိၣ်ဆူၣ်ချ့တအိၣ်ဘၣ်. တဲသုယၤန့ၣ်အဃိန့ၣ်, အခါအံၤန့ၣ် တၢ်ဖံးတၢ်မၤတနီၤမ့ၢ်နီၤ ပဝဲပှၤကညီဖိတနီၤန့ၣ် ပနၢ်ဟူအါထဲလၢပှၤကျိၣ်အိၣ်စ့အါတဖၣ်န့ၣ် အိၣ်တၢ်ကသံ အမဲာ်လံာ်ထီၣ်တဘျုးဂၤလံ နီၢ်ဘျုးဂၤလံအဃိန့ၣ် အမံၤသုမ့ၢ်လိၣ်ဘၣ်သ့ၣ်ညါဒီး ယဟဲကိးယၤ ယကတဲသု ဟဲကိးယၤနီၤ ကိးယၤ တဲဘၣ်သုသ့ အဃိဒီး အခါလၢပကဲကညီဖိမ့ၢ်ဧါ ပှၤကရၢထီၣ်ဆံးကရၢထီၣ်ဖးတဖၣ်န့ၣ်ထီၣ်ဒၣ်ဝဲ ပအဲၣ်ဒိးတၢ်ဟီ ပအဲၣ်ဒိးဆၢထၢၣ် ဖိဒံအါပၢ်ဒံအဲၣ်လီၤ ဖိဒံအါပၢ်ဒံအဲၣ် ဖိဒံအါပၢ်ဒံအဲၣ်ဘျီ န DKBA အိၣ်ထီၣ်လံ တမ့ၢ်ဧါ DKBA အတဲဒၣ်မုၢ်ကွၢ် ယကနၣ်တလိၤဘၣ် လၢဘိဘံၣ်တဖၣ်န့ၣ် ပှၤမ့ၢ်လဲၤခးအီၤ ဒီဒူၣ်ဒီထၢပှဲၤကလုာ် အဝဲဘူၣ်ခဲလၢာ်လီၤတဲဝဲ နမ့ၢ်ဘူၣ်တၢ်ဘၢဘၢန့ၣ် နဘ့ၣ်လီၤကွံာ်န DKBA န့ၣ် တစ့ဘ့ၣ်လီၤကွံာ် ထီထီၣ်က့ၤလၢတစ့ဂၤဒံး ထီထီၣ်က့ၤလၢအဝဲ ကညီဂဲၤပျုၢ်ကရၢ ထီထီၣ် ထီထီၣ်လၢတၢ်ဘူၣ်တၢ်ဘါတစ့ ကန့ၣ်ဘျီ အကူတၢ်ဘါဒီး သုမၤထီၣ်လၢပှၤ ဘၣ်သဂၤသုးမုၢ်ဒိၣ်တမ့ၢ်ဧါ ပကမၤလၢပှၤခရံာ်ဖိသုးမုၢ်ဒိၣ်န့ၣ် သုတူၢ်လိာ်သ့ဧါ ပှၤယူၤထံသုးမုၢ်ဒိၣ်မး ပကမၤထီၣ်တပူၤ ပှၤယူၤထံ ပမၤပှၤယူၤထံန့ၣ် နမၤဘၣ်သီခါလၢယူၤထံဘျီ ယူၤထံတဖုလၢဘၣ်သီခါတဖုဘၣ်ခးလိာ်သးန့ၣ် အဃိန့ၣ် ဘၣ်ဆိကမိၣ် ပှၤကခးနၤ နဘူၣ်ခဲလၢာ်န့ၣ် ဘ့ၣ်လီၤကွံာ်နတစ့ဘ့ၣ်န့ၣ် မၤတစ့တစးတဂ့ၤ မ့ၢ်ဘူၣ်န့ၣ် ယီၢ်ခီမုၢ်ကိၣ်ဆဲးလၢဒီ မ့ၢ်ဘူၣ်န့ၣ် ကၢဒံကျံယူ မ့ၢ်ဧါ တစ့တဘၣ်ထီနီတဘ့ၣ်ဘၣ် ပှၤယူၤထံတစ့ထီတဂ့ၤ ပှၤယူၤထံယူၤတစ့အီၣ်ထီဘၣ် ဘၣ်သီခါသုးမုၢ်ဒိၣ်တစ့တစးထီနီတမံၤတဂ့ၤ အဘူးကတၢၢ်န့ၣ် ကၢလီၤဒံကျံန့ၣ်ယူၤဝဲလီၤ အဃိန့ၣ်ခဲအံၤ DKBA ဒိၣ်ဟးတဲဒၣ်န့ၣ် အနၢ်ဟူအဖိဒံဖိသၣ်ဟးတဲအီၤဒီး အဝဲသ့ၣ်အီၤတဲဖုဒၣ်က့မး နာ်က့အီၤ ယတဝဲယအဲၣ်ဒိးတဲသုလၢ ပှၤသူၣ်က့သးပှၢ်န့ၣ် DKBA န့ၣ် ပှၤတတဲသုတၢ်နီတမံၤဘၣ် ပှၤတဲသုတၢ်နီတမံၤဘၣ် သုဆၢထၢၣ်န့ၣ် ဆၢထၢၣ်ဂီၤမၤအီၤ ပတဲသုလၢဖိဒံအါန့ၣ် ပၢ်ဒံအဲၣ်လီၤ ဖိဒံအါန့ၣ် ပၢ်ဒံအဲၣ်အဃိန့ၣ် တၢ်ကရၢကရိဒံအါထီၣ်န့ၣ် ပစဲးရၢရၢလီၤမး တဘၣ်ကွၢ်လိကလုာ်ဂၤ ကလုာ် ကဒီးတယသးဖိအဂၤလၢခးန့ၢ် တၢ်မတၤဒ်န့ၣ် ခးဒၣ်ဝဲ ကဒီးလၢ မြောက်ပိုင်းမဟာမိတ် အမတၤဒ်န့ၢ်ဒၣ်ဝဲဃီဖဲန့ၣ်မ့ၢ်ဧါ သုတဆိကမိၣ်နီတဘျီ ပှၤကညီဒုးတၢ်လၢညါဒုးလဲၤလိၤန့ၣ် လၢပှၤဂၤပှၤအိၣ်ဃိဒိန့ၣ် သုတထံၣ်နီတကဲးဧါ ပှၤကညီခးတၢ်လၢညါန့ၣ် ခးတပျုၤလဲၤလိၤန့ၣ် လၢကဆ့ကဆါဘၣ်အိၣ်ဘှံးအိၣ်သါ 17 နံၣ်ညါ သုနၢ်ဟူဘၣ်ဧါ ပှၤအိၣ်ဘှံး 17 နံၣ်န့ၣ် ပှၤကညီခးလဲၤလိၤ အခဲအံၤပှၤကညီရဲၣ်န့ၣ် မ့ၢ်ဧါ ပကရၢအါထီၣ်ဒ်အံၤန့ၣ် အ့ချ့လီၤ ပတဲလီၤသး ပှၤကညီအနၢ်ပူၤကဘၣ်အိၣ်ယဲသး အခဲအံၤ အိၣ်ကရၢအါထီၣ်လီၤအ့ၣ်လိာ်သး လၢနကျိကျိအံၤလ့ကျဲကျဲ ပၢထီၣ် မ့ၢ်မၤထီၣ်အသးအမံၤ ပမံၤလဲၤပကစၢ် ပမ့ၢ်သူန့ၣ် ပကဘၣ်သူ ပမ့ၢ်ဝါန့ၣ် ပကဘၣ်ဝါ ပမ့ၢ်ဘီန့ၣ် ပကဘၣ်ဘီ ပမံၤန့ၣ် ပကဘၣ်လူၤအါလၢတုၤ မံၤအီၤမံၤလၢဖးဘီၣ်သိၣ် တလီၤဂာ်ဘီၣ်သိၣ်, မံၤလၢဖးထွံၣ်လံ, မံၤလၢထွံၣ်လံအီၤတလီၤဂာ်ထွံၣ်လံဘၣ်, ကိးလီၤမံၤလၢဖးဘီၣ်သိၣ်အီၤတလီၤဂာ်ဘီၣ်သိၣ်ဘၣ်, ကိးလီၤသးလၢ DKBA အီၤဒီး ကိး DKBA အီၤတလီၤဂာ် DKBA, ကိးလီၤသးလၢကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤသုးမုၢ်ဒိၣ်တလီၤဂာ်သုးမုၢ်ဒိၣ်ဘၣ် အဒိန့ၣ်, တဲပယၤသု, ကိးလီၤသးလၢဘီၣ်သိၣ်ယံၤ, ကိးလီၤသးလၢသုးကီၢ်ကီၢ်ဆၢ, မ့ၢ်ဧါ, သုးကီၢ်ကီၢ်ဆၢတခီကီၢ်ဆၢဘၣ်. အဃိဒီးတနံၤညါအံၤ ယကတဲသုပှဲၤလီၤ, တအါဘၣ်, ခရံာ်အိၣ်ဖျဲၣ်လါထါ အဃိန့ၣ် ပအိၣ်ဒီးသးသူၣ်ခုသးခု ယဲၢ်သးခုထီဘိ, မ့ၢ်ဧါ သးခုလၢခရံာ်အိၣ်ဖျဲၣ်လါသးခု လၢဘါသီခါကျါသးခု, လၢလူတၢ်ထံကျါသးခု ဟ့ၣ်ဂံၢ်ဘါသုကိးဂၤဒဲး, သုတီၢ်တၢ်တဘၣ်အူဘၣ်ကျဲဘၣ်, December 21 သီ 22 သီ ပှၤတီၢ်တၢ်အိၣ်မး, ဖဲန့ၣ် DKBA ကဲထီၣ်မုၢ်နံၤဧါ, နာ်က့ယကွၢ်န့ၣ်တလိၤဘၣ် နာ်က့န့ၣ် ယဟ့ၣ်အီၤ သးဂီၤတဖျၢၣ်, စုမုၢ်တဘိန့ၣ် ယဟ့ၣ်လီၤထီဘိလီၤ. သုတၢ်သးခုန့ၣ် သုတၢ်သးခုယၤန့ၣ်အဃိန့ၣ် ယသးခုပိာ်သုခံလီၤ. ကြၢးတကြၢးဒ် သုတယာ်ဘၣ်. မ့ၢ်ဧါ December 21 သီမုၢ်ဂီၤပာ်ထီၣ်တၢ်အိၣ်ဒီး မ့ၢ်လၢ DKBA ကဲထီၣ်မုၢ်နံၤ အဃိန့ၣ် သုတၢ်မၤန့ၣ် သုဆိကမိၣ်မ့ၢ်ဒ် ခဲအံၤဒီးဝဲပအိၣ်လၢကီၢ်ချၢ, ကီၢ်ချၢနာ်က့ဒီး ပတစ့အိၣ်ဘၣ်, ပဖံဘၣ်ခိၣ်တစ့အိၣ်နီတမံၤဘၣ်, ပှၤယူၤထံတစ့အိၣ်ဘၣ်, ပှၤသီခါတစ့အိၣ်နီတမံၤဘၣ်, တစ့အိၣ်နီတမံၤဘၣ်ယဲ. တၢ်ဘူၣ်တၢ်န့ၣ် ပှၤဘၣ်ဘူၣ်တၢ်လၢအလီၢ်န့ၣ်, ခါတၢ်ကတိၤဖိတခါ, ယကတဲကသုတၢ်ကတိၤ, တၢ်လၢဘၣ်ပျံၤ, သုးခိၣ်နၢၤဒါ, နဘၣ်ပျံၤ ပှၤလၢအတဲတၢ်ကဖီကဖီကယုၢ်, တဲမုာ်ပှၤနၢ်နဘၣ်ပျံၤဒၣ်ဒိၣ်န့ၣ် သုးခိၣ်နၢၤဒါမ့ၢ်ဂ့ၤ, သုးခိၣ်တနီၤမ့ၢ်တဲတၢ်ကပၢၤ မ့မ့ၢ်ပှၤလၢအကၢ်နီၤ, ပှၤကၢ်န့ၣ်ယသိး သီခါဘီဒီမူ, တဲဒၣ်ကၢ်ဖိ, ပှၤလၢအတၢ်ကတိၤကၢ်န့ၣ် တဲဝဲအသးပူၤန့ၣ်ဂ့ၤတဲဝဲ ယနၢ်ဟူယၤန့ၣ် ပှၤတၢ်ကတိၤဒိၣ်, ကၢ်သိး သီခါဘီဒီမူမ့ၢ်ဂ့ၤ, ပဒိၣ် ပဒိၣ်တီနံမ့ၢ်ဂ့ၤ, ဘျီန့ၣ်လၢ KTLA ပှၤန့ၣ်လၢ သရၣ်ပၢ်မှ့မ့ၢ်ဂ့ၤ, သရၣ်ပၢ်မှ့ဂ့ၤ, ပတၢ်လံၤမုၣ်စကဲမူမ့ၢ်ဂ့ၤ, ပှၤကတိၤတၢ်လၢအကၢ်ကၢ်သ့ၣ်တဖၣ်န့ၣ် အသးကံၢ်မူန့ၣ်ဂ့ၤမးတဲဝဲ, မ့ၢ်ပှၤတိၤတၢ်လၢကပၢၤလၢာ်ဝဲန့ၣ်, တဲဒၣ်တဲမုာ်ပှၤနၢ်ကပၢၤကပၢၤဘၣ်န့ၣ်တညီဘၣ်, ပှၤတိၤတၢ်ပၢၤန့ၣ် အဝဲဒၣ်သးက့ၢ်, အဃိယတဲသုကန့ၣ်, အဃိန့ၣ်ဝဲ သီခါဘီဒီမူဧါ မ့ၢ်ပဒိၣ်တီနံဧါ, သရၣ်ပၢ်မှ့ဧါဖၣ်န့ၣ် အ့ၣ်စ့လီၤ, ပှၤရဲၣ်န့ၣ်လၢအကၢ်ဝဲန့ၣ်, အကၢ်ရဲၣ်န့ၣ် နပလီၢ်သးကျုာ်လီၤ, ပှၤလၢတကၢ်သ့ၣ်တဖၣ်န့ၣ်တညီဘၣ်, တၢ်လၢတၢ်ကတိၤအကပၢၤတဖၣ်န့ၣ် လီၤဂာ်ဒ်သိးဂုၢ်တၢ်မၤ, ဒ်သိးဂုၢ်သ့ၣ်လါဝဲဂုၢ်မတၤညါ အသွံၣ်အီလံၣ်မတၤန့ၣ်, တၢ်လၢဂုၢ်န့ၣ် လီၤနဒၣ်ကယီကယီဖိလီၤ, တၢ်ကတိၤအမုာ်သ့ၣ်တဖၣ်, ပတဲသုပှဲၤလီၤမးနီၤ, ယတဲဒၣ်တီတီလိၤလီၤ, ပှၤကညီလၢအဒူအကိးအကၢ်န့ၣ်လိၣ်ပျံၤဘၣ်, ပှၤတူၢ်အကၢ်မတၤလၢညါမတၤလီၤ သုးခိၣ်ဆံၣ်သိးန့ၣ်ကၢ်မးမး, တဲဝဲကွဲးန့ၢ်ပယီၤလံ ယကလဲၤထီၣ်နၤ ဟဲထီၣ်, နမ့ၢ်တဟဲထီၣ်ဘၣ်ယကလဲၤ, ကၢ်မးဒံးဧါ, အကၢ်ဝဲလၢခံကတၢၢ်ဒံးမးလဲၣ်, ဘီသိၣ်ထီၣ် ဘီသိၣ်န့ၣ်ကဲထီၣ်က့ၤတၢ်မညီဒံးဧါ ဘၣ်လီၤယဲန့ၣ်, ပှၤလၢဟးကတကၢ်တဖၣ်န့ၣ်ယၤ နဘၣ်ပျံၤဒိၣ်မးဒီး ဆၢဂ့ၤဆၢဝါသုလၢခရံာ်အိၣ်ဖျဲၣ်လါကတုၤဃီ, တၢ်တလါညါအံၤ ခရံာ်အိၣ်ဖျဲၣ်လါ, တၢ်သူၣ်သးခုလါလၢပှၤခရံာ်ဖိတဖၣ်, ဒီးလၢ ပှၤဘၣ်သီခါန့ၣ်သးခုကဒီးပှၤ, ဒီးလၢဘၣ်သီခါတၢ်သူၣ်ဖှံသးညီဆၢကတီၢ်ဒီးအဝဲပသးခုကဒီးဝဲသ့ၣ်လီၤ. လီၤဒိပှၤကညီကီၢ်န့ၣ်အီၤဒီး တဘၣ်ကိၢ်ဘၣ်, အဝဲအံၤစ့စ့ဖိလီၤ. တချုးလၢကညီကီၢ်န့ၣ်ဒံးဘၣ်ဒီး ပကဘၣ်အိၣ်ဒီးတၢ်သူၣ်ခုသးခု, မ့ၢ်ဧါ ပကသးခုလၢထံကီၢ်သူလ့ၤန့ၣ်မး ပသးခုန့ၣ်တသ့ဘၣ်. တချုးလၢပသံဒံးဘၣ်န့ၣ် ပကဘၣ်သးခု, ပကဘၣ်အီၣ်တၢ်, ကီၢ်သူလ့ၤမ့ၢ်န့ၢ်မး ပကအီၣ်ဘၣ်တၢ်ဝံတၢ်ဆၢမးဒီး တဘၣ်မ့ၢ်ယဲန့ၣ်ဘၣ်မး. ခိၣ်သၣ်ဃံဆီအဘီနီၤ အဘီဝံၤအ agree agree ဝံၤအဂီၤလံဒ်အံၤ, ဆ့သးကိးမုၢ်နံၤဒဲးလီၤ. ဂီၤဂီၤဖိနီၤအံၤ ဟါညါအံၤတဲသုပှဲၤလီၤ. ဘၣ်ဃးလၢ ပယီၤဒုးတလီၤညီညီဒံးဘၣ်, တလီၤညီညီဒံးဘၣ် ဘၣ်မနုၤဝဲလဲၣ်. ပယီၤပှၤကညီကီၢ်ပူၤ ပယီၤတအိၣ်နီတဂၤဒီး ပယီၤတအိၣ်လၢပယီၤက့ၤလံ အဝဲပှၤကညီအ့ၣ်လိာ်သးဒံး မ့ၢ်ဧါ. အသံဝဲထဲပှၤကညီန့ၣ် လၢထးခီတပၤန့ၣ် ပှၤဂုာ်န့ၢ်အလီၢ်ခံအတီၤ 100 မ့ၢ်ဧါ. ယကတဲသုနီၤ, ကီၢ်သူလ့ၤကတဲသးဖိခဲလၢာ်န့ၣ် ကျိချံတဖျၢၣ်တတိၢ်ဖိန့ၣ် ထံၣ်ပှၤ 1000 ညါနီၤ, ကျိချံတတိၢ်န့ၣ် ကဘီယူၤတဘ့ၣ်န့ၣ် ထံၣ်ဃာ်ပှၤတကလီၢ် တိၢ်နီၣ်ဂၤ, ကဘီယူၤလၢဒုးတၢ်တဘ့ၣ်န့ၣ် ထံၣ်ဃာ်ဝဲသုးတကလီၢ်. အဃိန့ၣ် သုးတၢ်လီၢ်မ့ၢ်ဟးထီၣ်ဝံၤ အတီၤ 100 ဂ့ၤ, ကညီကီၢ်ဝံၤမ့ၢ်န့ၢ်ဝဲ မၠၣ်ဝတံၤတဖျၢၣ်ဒၣ်လဲာ်န့ၣ် တညီလၢသုဂီၢ်ဘၣ်. ကျိချံတဖျၢၣ်န့ၣ် ထံၣ်ဃာ်ပှၤ 1000, ဒီး ကဘီယူၤဘ့ၣ်န့ၣ်တကလီၢ်လီၤ. အစီၣ်တ့ဒၣ်လီၤနီၤ, အစီၣ်တ့ယဲလဲၣ်သုသ့ၣ်ညါ, ပှၤမၤထံရူၢ်ကီၢ်သဲးသုသ့ၣ်ညါ, ခဲအံၤန့ၣ် ပယီၤန့ၣ်ထုးဝဲအသုး လၢမြောက်ဘက်တပၤထုးဝဲလံ, အထုးဝဲတနီၤလံမး, ဘၣ်ဆၣ်န့ၣ် ကျဲတဟဲလီၤတဘိမး ပိာ်လါမးတဲဝဲဒၣ်ကျဲ BNR ဃီသ့ၣ်ညါ, ပိာ်လါမးန့ၣ် ကဟဲနုာ်လီၤဖဲန့ၣ်အဃိန့ၣ် ပှၤဂုာ်န့ၢ်က့ၤဝဲပှၤလၢထးခီတဖၣ်ဒ်သိးကျဲတဘိန့ၣ် ကဟဲနုာ်လီၤ federal တၢ်မၤအဃိန့ၣ် ကျဲဟဲနုာ်လီၤဖဲန့ၣ်ဒီး ထးခီဖၣ်န့ၣ် ကအီၣ်က့အီၣ်ဘၣ်က့က့, ဒီးကနုာ်လီၤလၢ ဝ့ၢ်တကူၣ်မၤတလ့ကတုၤလီၤလၢ India န့ၣ်, အဃိန့ၣ် ပှၤဂုာ်န့ၢ်လိာ်သးလီၢ်တကဲးန့ၣ်မ့ၢ်, ဘၣ်ဆၣ်နာ်က့ တၢ်လၢ ပှၤကန့ၢ်က့န့ၣ်ပယီၤ ပှၤအိၣ်ခိးဝဲဒၣ်ကျဲကပၤန့ၣ် မ့ၢ်ဝဲဒၣ်ထွံၣ်ခိးကျဲတၢ်မၤ, ထွံၣ်န့ၣ်ကဘၣ်ခိးကျဲ, ဒီးပယီၤန့ၣ် အဝဲ အိၣ်ဒၣ်လီၢ်ခိၣ်န့ၣ် နအီၣ်ဘၣ်က့ၤ ပှၤကညီကီၢ်န့ၢ်လံမး, ကညီကီၢ်န့ၢ်န့ၣ်မ့ၢ်ဒၣ် မ့မ့ၢ်လၢယတဲထွံၣ်ကီးကျဲလၢထးခီပၤန့ၣ် ထွံၣ်ကီးကျဲ လၢပှၤကညီတပၤအံၤန့ၣ် အဝဲဒၣ်မ့ၢ်အိၣ်ဒံးကျဲဘၣ် ပှၤအိၣ်လၢကပၤဝဲကတဲလၢထွံၣ်ကီးကျဲတဂ့ၤဘၣ်မး, ကညီဖိဝဲန့ၣ်ဒီး မ့မ့ၢ်လၢပယီၤဖိတကိးလၢထွံၣ်ကီးကျဲလီၤ. မ့မ့ၢ်လၢပှၤကညီဖိအိၣ်ခိးတၢ်ကျဲကပၤတဖၣ်န့ၣ်မး န့ၢ်ကီၢ်သူလ့ၤလံ. ပှၤဂၤမ့ၢ်ကဲထွံၣ်ကီးကျဲဒီးသုဝဲဒၣ်န့ၣ် သုကဘၣ်မ့ၢ်ဝဲဒၣ် မ့ၢ်တလဲၤခိးကျဲန့ၣ်လီၤ. ကိးသုလၢထွံၣ်ကီးကျဲအီၤသုတဂ့ၤဘၣ်. မ့ၢ်တလဲၤခိးကျဲဘျီဒီး လၢအဖီခိၣ်န့ၣ်ဒီး ပယီၤကဆ့ၣ်နီၤမံနီၤအီထီခိၣ်န့ၣ်လီၤမးနီၤ. တနံၤညါပှဲၤပှဲၤလီၤ.